အဝဲန့ၣ် ထူန့ၣ် ကၠိခိၣ်မ့ၢ်ခိၣ်မ့ၢ်ဧါ, ကကြီၤနီၣ်ဂံၢ်သၢကဲ, နတဲလၢဟု တၢ်တဲဒိဝဲတခါန့ၣ်, တၢ်တဲဒိဒီးဖျၢၣ်ဒီးလၢပတနၢ်ဟူဘၣ်နီၤ, ကကြီၤနီၣ်ဂံၢ်သၢ, ကဲ, ပှၤတဲဝဲတၢ်တဲအိၣ်တယုၢ်န့ၣ်, သုနၢ်ဟူဧါတနၢ်ဟူဧါဒုးတဲဘၣ်ဘၣ်, ပှၤတဲပှၤအိၣ်တဂၤ, အိၣ်လၢသဝီပူၤန့ၣ် ဆဲးလဲၣ်သးတပှၢ်တၢ်, ပှၤထိယၤဟူ ပှၤသ့ၣ်ညါနံၣ်သိန့ၣ် ပှၤဘၣ်ထၢနုာ်ထဲန့ၣ် ပသၢသၣ်ဝါ ပသၢသၣ်ဂီၤဒီး ပအံၤန့ၣ်ထဲန့ၣ်ထဲန့ၣ် ပှၤဘၣ်ဖၢနုာ်န့ၣ် ပှၤသ့ၣ်ညါလံ. အဝဲလဲၤဒ်အီၤလဲၤတဲဝဲ, ဟ့ၣ် ပသၢသၣ်ဝါန့ၣ် ဘၣ်ဒၢနုာ်ထဲန့ၣ်နီၤ, ပသၢသၣ်ဂီၤဘၣ်ဒၢနုာ်ထဲန့ၣ် နံၣ်သိန့ၣ်ဘၣ်ဒၢနုာ်, ပှၤသ့ၣ်ညါလံ လဲၤတဲမၤမနုၤလဲၣ်. အဝဲဆ့ၣ်သရၣ်, သရၣ် သရၣ် လူၤဖံသးနီၤ, စံလူၤဖံသးမးမးဒီး ဘၣ်တဘျီပှၤဖျီသး, ပှၤဖျီသးဘျီဒီး ပှၤသွဲၣ်လီၤတကွံဒုၣ်, ပှၤကျီလီၤထီၣ်ညါလၢ ပှၤသွဲၣ်လီၤတကွံဒုၣ်လံဒီး နကလဲၤတဲပှၤမၤမနုၤလဲၣ်. အဝဲလဲၤတဲ, တၢ်လၢထီၣ်ညါန့ၣ် ဘၣ်ယီဒီးတကွံဒုၣ်လီၤ. ပှၤသ့ၣ်ညါလံ ပှၤမၤလံဒီး ဘၣ်လဲၤတဲမၤမနုၤလဲၣ်. အဝဲဆီၣ်လီၤယီၢ်ဒ်လဲၤတဲဒ်, သုမၤကဲၤမ့ၣ်အူခံန့ၣ် မၤကဲၤဒိၣ်ဒိၣ်တဂ့ၤနီၤ တဲဝဲဒၣ်. အကအူ, ဒဲးအူအခံကအူအီၣ်တဲဝဲဒၣ်, မီခါခံကအူအီၣ်တဲဝဲ. အဝဲပှၤသ့ၣ်ညါလံ, ပှၤမၤန့ၣ်, အဝဲဆဲးသရၣ် တၢ်တဘျီဘၣ်တဘျီ ဘၣ်လၢပှၤသံဒီး ပှၤသံဘျီဒီး ပှၤတဂၤတဲဝဲ, ပှၤဒုးဒုးမၤတပ့ၢ်ဘၣ်နၤ, ပှၤန့ၣ်ဒုး ပှၤသံကကဟဲကဲသရၣ်သးနၤ, ဘၣ်ယိၣ်ကဟဲကဲဆဲးသရၣ်သးမး, ကဘၣ်ယိၣ်ကဟဲဖျဲးတၢ်မး, ပှၤပျိးတံၢ်လၢဒၢးဖိပူၤ, ဒၢးဖိပူၤအီၤဒီး တၢ်အဝဲသ့ၣ်သဝီန့ၣ် အိၣ်ဘူးဒီးကီၢ်ဆၢန့ၣ်ဧါ, ကီၢ်ဆၢပှၤဒူၣ်ဒီးဘံလၢမံၤယါန့ၣ်, ပှၤဒူၣ်ဒီးဘံလၢမံၤဘျီဒီး ပှၤလဲၤဖီၣ်တံၢ်အီၤတိၢ် ပှၤတဲဝံၤဟဲလံတံၢ်, အဝဲဟဲတိၢ်, ဝဲနုာ်လီၤဒၢးဖိပူၤထံၣ် ပှၤကတဲနၤတၢ်တမံၤ, အဝဲဝဲနုာ်လီၤပှၤခးတံၢ်ဒီးသီပာ်, ပှၤပ့ၤ ပှၤပ့ၤအခံပြး, ဘၣ်ယိၣ်ကလဲၤဆဲးသရၣ် ဘၣ်လၢပှၤသံဒီး, အဝဲဒုးလူၤဖံမးမးလၢ ဘၣ်ယိၣ်ကလဲၤဆဲးသ့ဆဲးလဲၣ်သးလၢပှၤသံအဟံၣ်မး, အဃိန့ၣ်ပှၤပ့ၤအချါ, ပှၤပ့ၤအဝံၤဘျီဒီး လၢတၢ်ပ့လ့လ့ တၢ်ပှၤဘါသီခါသဝီန့ၣ်ဧါ, တၢ်ပ့လ့လ့သီသီ ပျ့လ့လ့လ့ဒီး အဝဲနၢ်ဟူထီၣ် အိၣ်လၢဒၢးဖိပူၤ အိၣ်လၢပှၤပ့ၤတံၢ်အီၤလီၤ, ဆီၣ်ပဲတြီ ဆီၣ်တန့ၢ် ဆီၣ်လၢတပၤ ဟးထီၣ်တန့ၢ်ဧါ, အဝဲကနၣ်ထံထီၣ်တၢ်ဃဲ, ထံၣ်လၢတၢ်ပူၤဖိတဆူဒီး အဝဲထံၣ်လၢတၢ်ပူၤဖိတဆူဃဲ, ပှၤဒိၣ်ထီၣ်ဒီးတထံၣ်ဒီး ပ့လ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 ့ အဝဲဖျိးဒိၣ်, အဝဲကွၢ် ပှၤရဲၣ်, အဝဲ ပှၤပျိးတံၢ်အီၤန့ၣ် အဝဲတစံးနၢ်ဘၣ်, အဝဲလဲၤဂီၤထီၣ်ကိာ်ပူၤလၢတၢ်ပူၤဖိဆူ, သီခါန့ၣ် ဘၣ်လဲၤတၢ်မဲာ်ညါနီၤ, အဝဲက့ၤထံၣ်န့ၣ်, ပှၤတဟ့ၣ်အီၤခဲသရၣ်လီၤစဲးဘၣ်, အဝဲဘၣ်လဲၤ, အဝဲဘၣ်လဲၤတဲန့ၣ်တထံၣ်န့ၣ်, အဝဲဘၣ်လဲၤဆဲးသရၣ်သးန့ၣ် ပှၤပျိးတံၢ်အီၤလံနီၤ, ပှၤပျိးတံၢ်အီၤလံန့ၣ် အဝဲထံၣ်လၢတၢ်ပူၤဖိ, ဘၣ်ဆဲးသရၣ်သးထံၣ်န့ၣ်, ဘၣ်ဆဲးသရၣ်သးထံၣ်ဝဲ, သီခါန့ၣ် ဘၣ်လဲၤတၢ်မဲာ်ညါနီၤ, ပှၤသ့ၣ်ညါ တၢ်လၢပှၤသံ ပှၤဘါသီခါသံန့ၣ်ဧါ, ဗုဒ္ဓဘာသာသံန့ၣ် အဝဲ ကဘၣ်လဲၤတၢ် သီခါန့ၣ် လဲၤတၢ်မဲာ်ညါ, ပှၤတွံၢ်ဒီးလုၢ်န့ၣ်ဧါ, ပှၤသ့ၣ်ညါလံန့ၣ်, ထံၣ်ဒီးတၢ်ပူၤဆူကိးပသူလဲၣ်, ဂီၤလီၤနီၢ်ဘိလီၤ, ဂီၤနီၢ်ဘိလီၤ, သီခါန့ၣ် ဘၣ်လဲၤတၢ်မဲာ်ညါနီၤ, တၢ်ဝဲတဲ, တၢ်ဝဲတဲဝဲ, ဝဲတဲဝဲ, လံဒီး ချၢထံၣ်န့ၣ်နီၤ, ပှၤတစံးနၢ်အီၤဘၣ် အိၣ်သဝီပူၤန့ၣ် ကဲဆဲးသ့ဆဲးသရၣ်သး ဆီၣ်လီၤယီၢ်ဒ့ဟး တဲဒၣ်ကၢကၢန့ၣ် မၤစၢၤဝဲတမၤစၢၤဘၣ်, နာ်က့ၤအီၤဒုးဆဲးသရၣ်သး, ပှၤပ့ၤအီၤတဘၢၣ်ဘၢၣ်န့ၣ် ချၢထံၣ်တထံၣ်ဒံးနီၤ, ဝဲန့ၣ်မး ပှၤန့ၣ်လီၤဂာ်ယၤသၢ အဝဲဖုကကြီ, ဖုကကြီ, ပှၤပျုၢ်ခီတဲ ပှၤတပံအီၤခိးကွၢ်, ပှၤခိၣ်နူာ်တပှဲၤဘၣ်လၢန့ၣ် ခိးကနၣ်မး, တၢ်ဘျုးဒီပုၢ်ဝဲၢ်.